တၢ်ကထီၣ်ဘၣ်ကမျၢၢ်တၢ်ဘၣ်ကဲသုးတၢ်မၤလိအဂီၢ် တလဲကီၢ်စဲၣ်ပူၤ ပိာ်မုၣ်တဖၣ် သုးကီၣ်ကးဟ့ၣ်တၢ်ဆီၣ်သနံး လူၤထၢနုာ်ဆူၣ်ဝဲအဂ့ၢ် တလဲကီၢ်စဲၣ်ပူၤ ပှၤအိၣ်ခိးကွၢ် ပှၤဂ့ၢ်ဝီခွါယၢ်တဖၣ်တဲဝဲန့ၣ်လီၤ. တၢ်ကလဲၤထီၣ်ဘၣ်သုးတၢ်မၤလိ နီၣ်ဂံၢ် 4 သုးမုၢ်ဒိၣ် တၢ်သူၣ်ထီထီၣ်ပတီၢ် တၢ်ဂဲၤလိကၠိလၢအိၣ်ဖဲ တလဲကီၢ်စဲၣ် သံဖြူဇရပ်ကီၢ်ဆၣ်အဂီၢ် သဝီသးပှၢ်တဖၣ် လူၤထၢဝဲ ပိာ်မုၣ်လၢအသးနံၣ်ပှဲၤလၢ ကဘၣ်ကဲသုးတဖၣ်အမံၤသၣ်ဝံၤ ဖဲလါအီကူးအပူၤ ဆဲးဝဲဆူသုးတၢ်မၤလိအဂ့ၢ် တလဲကီၢ်စဲၣ် ပှၤဂ့ၢ်ဝီခွဲးယာ် Foundation တဲဝဲန့ၣ်လီၤ. ပိာ်ခွါတဖၣ်တကးဘၣ် ပိာ်မုၣ် 10 တဖၣ်စ့ၢ်ကီး တၢ်ထၢအမံၤသၣ်စရီဝံၤ တၢ်ဆှၢအီၤဆူသုးတၢ်မၤလိန့ၣ် မ့ၢ်သုးကီၣ်ကးမၤကမၣ် ပှၤဂ့ၢ်ဝီခွဲးယာ်အဂ့ၢ် တလဲကီၢ်စဲၣ် ပှၤဂ့ၢ်ဝီခွဲးယာ် Foundation Program Director နိုင်အဲမွန် တဲဝဲန့ၣ်လီၤ. လၢတၢ်ဖီၣ်စုကဝဲၤအပူၤ နီၢ်ကစၢ်မ့ၢ်တဘၣ်သး တၢ်မ့ၢ်ဆၢန့ၢ်ဆူၣ်အီၤန့ၣ် မ့ၢ်တၢ်မၤကမၣ်ပှၤဂ့ၢ်ဝီခွဲးယာ်ဒိၣ်ဒိၣ်မုၢ်မုၢ်န့ၣ်လီၤ. ထုးထီၣ်ဃာ်တၢ်ဘျၢထဲလဲၣ်မ့ၢ်ဂ့ၤ အဝဲသ့ၣ်တၢ်ပညိၣ်န့ၣ် မ့ၢ်ဒ်သိးကသူဝဲလၢကဒဲကဒဲကတူၢ်လိာ်သးအဂီၢ် သးစၢ်တဖၣ်တၢ်ဟ့ၣ်မူဟ့ၣ်ဒါအီၤလၢတၢ်ဘၣ်ယိၣ်အလီၢ် တၢ်ဒုးပျီန့ၣ် အသးတအိၣ်လၢၤဘၣ်ဒီး တၢ်မၢဆူၣ်န့ၣ်အဃိ မ့ၢ်တၢ်လၢထီဒါပှၤဂ့ၢ်ဝီခွဲးယာ်န့ၣ်လီၤ. တလၢကီၢ်စဲၣ် ပှၤဂ့ၢ်ဝီခွဲးယာ် Foundation အတၢ်မၤနီၣ်စရီဖီခိၣ် တလၢကီၢ်စဲၣ်ပူၤတကးဘၣ် ကညီကီၢ်စဲၣ်ဒီးတနီသရံၣ်ကီၢ်ခီအပူၤ ပိာ်မုၣ်သးစၢ်တဖၣ်စ့ၢ်ကီး ကကဲသုးအဂီၢ် မၤတၢ်လူၤထၢစရီအဂ့ၢ် တဲဝဲန့ၣ်လီၤ. သုးကီၣ်ကးန့ၣ် မၤဆူၣ်ထီၣ်တၢ်လူၤထၢသုးဖိအသီတဖၣ်အဃိ ပိာ်မုၣ်သးစၢ်အါတက့ၢ်န့ၣ် ပာ်တ့ၢ်ကွံာ်တၢ်အိၣ်ဆိးအလီၢ် ပဒ့ၣ်ဟးဆှဲးသးအဂ့ၢ် တလၢကီၢ်စဲၣ်ပှၤလီၢ်ကဝီၤဖိတဖၣ်တဲဝဲန့ၣ်လီၤ. ကမျၢၢ်တၢ်ဘၣ်ကဲသုးတၢ်ဘျၢဖီခိၣ် တၢ်ကဲသုးအဂီၢ် ပိာ်မုၣ်လၢအိၣ်လၢသးနံၣ်တၢ်ပာ်ပနီၣ်အပူၤတဖၣ် သုးတၢ်မၤလိယဲၢ်ဝီတဝီ ကကိးအဝဲသ့ၣ်အဂ့ၢ် သုးကီၣ်ကးဘိးဘၣ်ရၤလီၤဃာ်ဝဲန့ၣ်လီၤ. ဘိးဘၣ်ရၤလီၤဝဲဒ်သိးန့ၣ်ဝံၤလီၢ်ခံ လၢထံကီၢ်ဒီတဘ့ၣ်ပူၤ ကီၢ်ဆၣ်ကဝီၤဒ့ဒီးသဝီတဖၣ်အပူၤ သဝီပြၢပြးကရၢတဖၣ် လူၤထၢပိာ်မုၣ်သးစၢ်လၢအသးနံၣ်ပှဲၤစရီတဖၣ်န့ၣ်လီၤ.